ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ဖံဘိညၣ်တံၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်နီၤ, တနံၤညါအံၤန့ၣ် ယအိၣ်ဒီးတၢ်ကစီၣ်လီၤတိၢ်လီၤဆီတခါနီၤ, လၢအကဲထီၣ်သးလၢကီၢ်ကၠီၣ်တဲၣ်ပူၤနီၤ, ကဲထီၣ်သးလၢကီၢ်ကၠီၣ်တဲၣ်ပူၤန့ၣ် ဖဲပူၤကွံာ်တသီခံသီန့ၣ် တၢ်ကစီၣ်တခါအံၤအမံၤဒိၣ်ဒိၣ်မးနီၤ, ပှၤဟံးန့ၢ်ဝဲဒၣ်တၢ်ဂီၤမူ video clip သ့ၣ်တဖၣ်န့ၣ်နီၤ, ပှၤဟဲက့ၤ share လီၤဝဲဒၣ် ပှၤ copy လီၤဝဲဒၣ်တၢ်ကစီၣ်သန့သ့ၣ်တဖၣ်န့ၣ်နီၤ, ဟံးန့ၢ်ဝဲဒၣ် အ video clip တခါန့ၣ် က့ၤလီၤကထၢ လီၤကထၢ လီၤကထၢဝဲဒၣ်ထံၣ်န့ၣ် အဂၤတစှၤဘၣ်နီၤ, ဒီးဘၣ်တၢ်စံးကတိၤသကိးဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် သီၣ်မၤပြးပြးပြးကလာ်လီၤ. အတိခိၣ်န့ၣ် ယဆိကမိၣ်သးလၢယတတဲပၠးကညီတံၤသကိးသ့ၣ်တဖၣ်ဘၣ်, ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးလၢတသ့ဘၣ်နီၤ, တၢ်ကစီၣ်အမံၤဒိၣ်ထဲအံၤညါဒုး Daniel မ့ၢ်တတဲလီၤဘၣ်ဒီး ယဆိကမိၣ်သးလၢအလဲၤသးတသ့ဘၣ်နီၤ, Daniel ကဘၣ်တဲန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤလၢပတဲညီတၢ်ကတိၤဖုၣ်ဖုၣ်န့ၣ် ဒ်သိးဒီးဒီပုၢ်ဒီဝဲၢ်နီၤ, ပှၤလၢအကွၢ်တၢ်ကစီၣ်သ့ၣ်တဖၣ်သုထံၣ်ဘၣ်န့ၣ်လီၤ. ဖဲပှၤခံဂၤဖျီသးအဆၢကတီၢ်ခါ ပိာ်မုၣ်တဂၤပၢၢ်ထီၣ်နီၤ, ပိာ်မုၣ်တဂၤပၢၢ်ထီၣ်န့ၣ်ဒီး ဆီၣ်တထံၣ်ထီၣ်တထ့ဝဲဒၣ် တၢ်ပိာ်ခွါနီၤ လၢအဆ့ၣ်နီၤဖျီသးတဂၤန့ၣ် အခိၣ်သၣ်ဃံနီၤ, ဆီၣ်ဝဲဒၣ်ခိၣ်သၣ်ဃံဒီး တၢ်ဝဲတဂၤဒီး ပှၤဆီၣ်နခိၣ်သၣ်ဃံဒီးဂၢၢ်လၢၤဝဲလဲၣ်နီၤ, ခိၣ်သၣ်ဃံလဲၤဝဲဒၣ်ပဲပိာ်ဝဲဒၣ်သးလၢန့ၢ်ထံၣ်လၢန့ၢ်ထံၣ် န့ၢ်ထံၣ်န့ၢ်ထံၣ်, တၢ်ကစီၣ်တခါန့ၣ်လီၤ ယကတဲပၠးတံၤသကိးသ့ၣ်တဖၣ်နီၤ, တၢ်ကစီၣ်န့ၣ် ယကတဲပၠးတံၤသကိးန့ၣ် လၢယတဟံးန့ၢ်လၢပှၤဂၤ အဝဲဒၣ် လၢပိာ်မုၣ်တကပၤလၢ အန့ၣ်တကပၤဘၣ်, ယကဟံးန့ၢ်ကဒါက့ၤလၢအဝဲဒၣ်ယသရၣ်သီခါတကပၤဃီနီၤ, ဘၣ်မတၤဒ်လဲၣ် ယသရၣ်သီခါန့ၣ် မ့ၢ်ပှၤလၢအအိၣ်ဒီး အဝံသးစူၤ မ့ၢ်ပှၤလၢအအိၣ်ဖဲပှၤခံဂၤန့ၣ် ဖျီသးအဆၢကတီၢ်ခါ, ဒီးမ့ၢ်ပှၤလၢအဟီတရါတၢ် မ့ၢ်ပှၤလၢအထုကဖၣ်သးကမီၤတၢ် အဆၢကတီၢ်ဖဲန့ၣ်အခါစ့ၢ်ကီးန့ၣ်လီၤ. အဃိသတးဒီးန့ၣ် ပကဟဲကနၣ်ပၠးကွၢ်လၢသရၣ်သီခါတဂၤတကပၤနီၤ, အဝဲတဲဝဲဒၣ်ဒ်လဲၣ်နီၤ, တၢ်ကစီၣ်န့ၣ် ဘၣ်တၢ်ကွဲးဝဲဒၣ်ဖဲမဟါတနံၤလၢ ข่าวสด ကွဲးလီၤဝဲဒၣ်နီၤ, ဖဲ19 2 2021 နီၤ, တဲဝဲဒၣ်ဒ်သိးဒီးပထံၣ်ဘၣ်လၢ social media အပူၤန့ၣ်လီၤနီၤ, ဘၣ်တၢ် share သကိးဝဲဒၣ် video နီၤ, လၢပိာ်မုၣ်တဂၤကၠီၤထီၣ်ဝဲဒၣ်လံာ်ဖျီသးတဘ့ၣ်နီၤ, လဲၤဝဲဒၣ်ဆူပှၤခံဂၤဖျီသးအလီၢ်တတီၤနီၤ, တၢ်ပိာ်မုၣ်တဂၤန့ၣ် ကၠီၤထီၣ်လံာ်ဖျီသးကနၣ်မ့ၢ်ထံၣ်, တၢ်ပိာ်မုၣ်တဂၤန့ၣ် ကၠီၤထီၣ်လံာ်ဖျီသး လဲၤဝဲဒၣ်လၢပှၤဖျီသးတၢ်လီၢ်တတီၤ, ဒီးပှၤဖျီသးတဂၤန့ၣ် မ့ၢ်ဒၣ်အဝၤဖျီသးဒီးပိာ်မုၣ်လၢအဂၤတဂၤန့ၣ်လီၤ. တၢ်ဝဲန့ၣ် ခိၣ်နူာ်စူးတဂ့ၤနီၤ, အခီပညီတၢ်ပိာ်မုၣ်ပှၢ်လၢအလဲၤကၠီၤလံာ်ဖျီသးတဂၤန့ၣ် အဝၤန့ၣ် လဲၤဖျီကဒီးသးပှၤပိာ်မုၣ်လၢအသီတဂၤကဒီး ဖဲန့ၣ်အခါန့ၣ် သီခါထုကဖၣ်သးကမီၤန့ၢ်အီၤအဖၢမုၢ်လီၤ. ဒီးတဲဝဲဒၣ် ခီဖျိလၢလဲၤဝဲဒၣ်လၢတၢ်ဖျီသးတဘျီညါအံၤန့ၣ် မ့ၢ်ဘၣ်ကွၢ်လၢတၢ်သိၣ်တၢ်သီတကပၤန့ၣ်ဒုး ပိာ်မုၣ်လၢအလဲၤကၠီၤလံာ်ဖျီသးတဂၤန့ၣ် အတၢ်ခွဲးတၢ်ယာ်အိၣ်ပှဲၤထုကလာ်လီၤ. နီၤ တၢ်ခွဲးတၢ်ယာ်အိၣ်ပှဲၤထုခီဖျိဒ်လဲၣ်, ခီဖျိလၢအဝဲဒီးအဝၤလၢအဖျီသးဒီးပိာ်မုၣ်လၢအသီတဂၤအံၤန့ၣ် နီၤ တလဲၤဟံးဘၣ်လံာ်လီၤဖးဒံးဘၣ်, အခီပညီန့ၣ် တလီၤဖးဘၣ်ဒီးအမါဒံးဘၣ်, အဃိသတးန့ၣ် လဲၤဖျီကသးလၢပိာ်မုၣ်လၢအသီတဂၤအိၣ်, ယိၤကိးဝဲဒၣ်လၢ แต่งงานซ้อน สมรสซ้อน နီၤ အခီပညီန့ၣ် ဖျီဒီကထၢအသး, ဖျီသးဒီးပိာ်မုၣ်လၢအဂၤလၢညါတဂၤဝံၤလံ, လဲၤဖျီကသးလၢအဂၤတဂၤဒီး အဃိသတးဒီးန့ၣ် နီၤ တၢ်ပိာ်မုၣ်တဂၤန့ၣ် အဝဲလဲၤကွဲစ့ၢ်ကီးဝဲဒၣ်ဒီးအပီၢ်ရီ, နီၤ လဲၤကွဲဝဲဒၣ်ဒီးအပီၢ်ရီဘျီဒီး လဲၤတၢၢ်ဝဲဒၣ်တၢ်ပိာ်မုၣ်လၢအသီ နီၤ လၢတၢ်ဖျီသးဒီးအဝၤတဂၤအံၤန့ၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်န့ၣ် ပထံၣ်ဘၣ်လၢတဲဝဲဒၣ် နီၤ လၢ video clip ပူၤန့ၣ် တၢ်ပိာ်မုၣ်တဂၤလဲၤပၢၢ်ထီၣ်ဝဲဒၣ်ဒီးလဲၤ တဒၢၣ်ဝဲဒၣ်တၢ်ပိာ်ခွါတဂၤန့ၣ် ခိၣ်သၣ်ဃံတထံၣ်ဝံၤတထံၣ်, တထံၣ်ဝံၤတထံၣ် ဖဲသီခါထုကဖၣ်တၢ်ခါန့ၣ် အဝဲယါမးယါ ယါမးယါ ဆီၣ်တဆ့ကွံာ်ဝဲဒၣ် နီၤ ဒီးသ့ၣ်ညါဘၣ်က့ၤလၢခံတဲဝဲဒၣ်တၢ်ပိာ်မုၣ်တဂၤဃီလၢအလဲၤပာ်ဖျါထီၣ်သးလဲၤဒဲတၢ်ပိာ်ခွါ အကးဆံးကးဝါဝါတဂၤအခိၣ်သၣ်ဃံ ဆီၣ်ဖျိးဝဲဒၣ်တၢ်ပိာ်ခွါဆံးကးဝါတဂၤအခိၣ်သၣ်ဃံန့ၣ် တမ့ၢ်ပှၤဂၤဘၣ် တဲဝဲဒၣ် ကဲဝဲတၢ်ပိာ်ခွါတဂၤန့ၣ်လီၤ. အမိၢ်နီၢ်ကစၢ်လီၤ တဲဝဲဒၣ် နီၤ အဝဲဒၣ်သးအ့န့ၢ်ထီၣ်တၢ်တဲဝဲဒၣ်လၢအဖိခွါတဂၤအံၤန့ၣ် တကျိၤပျုၤဘၣ် နီၤ အိၣ်ဒီးအမါလံ အိၣ်ဒီးအဖိလံ ဘၣ်မတၤဒ်လဲၣ် နဘၣ်လဲၤဖျီသးဒီးပှၤပိာ်မုၣ်လၢအဂၤသ့ၣ်တဖၣ်န့ၣ် ပှၤအဃိသတးဒီးတဲဝဲတၢ်ပိာ်ခွါတဂၤအံၤအမိၢ်န့ၣ် ပှၤစံးထီၣ်ပတြၢၤဒိၣ်မး ပှၤတဲဝဲနၤအံၤဒုး Mother of the Year လီၤဝဲန့ၣ်နီၤ မိၢ်အဝဲဂ့ၤလၢဒီတနံၣ်အပူၤလီၤ တဲဝဲဒၣ် ခီပညီတၢ်တနံၣ်ညါဒုးနကဲမိၢ်လၢအဂ့ၤကတၢၢ်လီၤ. ဒ်သိးဒီးပသ့ၣ်ညါအသိးန့ၣ်လီၤ တဲဝဲ နီၤ တၢ်ကစီၣ်တခါအံၤန့ၣ် နီၤ ဖဲ19 သီ လၢသီခါဖၠၣ်တတီၤ ကိးဝဲဒၣ် วัดท่าชัย ตำบลท่าชัย อำเภอเมือง จังหวัดชัยนาท အိၣ်ဝဲဒၣ်လၢ ชัยนาท အတၢ်လီၢ် သီခါဖးဒိၣ်ပာ်လၢပှၤကျါတဂၤန့ၣ် ကိးဝဲဒၣ်မံၤလၢ พระสมุห์พงษ์ยศ พลญาโณ พลญาโณ ကဲဝဲဒၣ် วัดท่าชัย အသီခါဖးဒိၣ် ပာ်ဖျါထီၣ်ဝဲဒၣ် တဲဝဲဒၣ် တၢ်တနံၤန့ၣ် တဲဝဲဒၣ်သ့သ့ဘၣ်ဘၣ် သ့သ့ဘၣ်ဘၣ်ကလး တၢ်တနံၤန့ၣ်ဒီး ဘၣ်ဝဲဒၣ် ဖဲအဝဲဒၣ်ထုကဖၣ်သးကမီၤဆိၣ်ဂ့ၤဆိၣ်ဝါက့ၤဝဲဒၣ် တလးမုၢ်ပိာ်မုၣ် တလးမုၢ်ပိာ်ခွါခံဂၤန့ၣ်သုန့ၣ် ဖဲန့ၣ်အခါန့ၣ်နီၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် နုာ်လီၤလၢတၢ်ဘူၣ်တၢ်ဘါအကံၢ်အလဲ နုာ်လီၤလၢတၢ်ဘူၣ်တၢ်ဘါအကံၢ်အလဲအဃိသတးဒီးန့ၣ်နီၤ ဒ်သိးဒီးတၢ် ပကတဲဒ်လဲၣ်ဃီလဲၣ်နီၤ တၢ်ထုကဖၣ်သးကမီၤသ့ၣ်တဖၣ်န့ၣ် ကကဲထီၣ်ဝဲဒၣ်အမိၢ်လံၤမိၢ်ပှၢ် ကကဲထီၣ်ပာ်ထီၣ်ဝဲဒၣ်အဂီၢ်န့ၣ် ပှၤသီခါန့ၣ် ဆိၣ်ဂ့ၤဆိၣ်ဝါဝဲဒၣ်လၢာ်သူၣ်လၢာ်သးက့လီၤ. ဒီးဖဲန့ၣ်အခါန့ၣ် တဲဝဲဒၣ်ဖဲလၢသးနုာ်လီၤလၢတၢ်ဘူၣ်တၢ်ဘါအကံၢ်အလဲပူၤဆၢကတီၢ်ခါန့ၣ် သးနၢ်ဟူတၢ်သီၣ်ကယီကယီတခါ လၢတၢ်ချၢန့ၣ် သးဆိကမိၣ်သးမ့ၢ်လၢပှၤဖိသၣ်အ့ၣ်လိာ်သးဃီတဲဝဲ, ဘၣ်ဆၣ်နာ်က့ၤဒီး တဲဝဲယံာ်ထီၣ်ယံာ်ထီၣ်ဘျီဒီး ပှၤဖိသၣ်တမ့ၢ်လၢၤဘၣ်တၢ်တခါအံၤ နီၤ သီၣ်ဒိၣ်ထီၣ်သီၣ်နးထီၣ်ရုၢ်ရုၢ်, ဖဲန့ၣ်အခါန့ၣ်ဒီး သးအိၣ်လၢတၢ်ဘူၣ်တၢ်ဘါကံၢ်လဲတပျၢ်န့ၣ် သးဟဲက့ၤထီၣ်ကဒါက့ၤကယီကယီယါဒီး ဟဲက့ၤထီၣ်ကဒါက့ၤကယီကယီကလာ်, ဝံၤဘျီန့ၣ် သးကနၣ်ကနၣ်တၢ်တခါ မိၢ်တလိၤလၢၤဘၣ်နၤ, သးဘံၣ်သးမဲာ်လဲၤလူၤဒုးတကဲထီၣ်ဘၣ်ဘၣ်ဒီး သးတသ့ၣ်ညါတၢ်ဂ့ၢ်တၢ်ကျိၤဘၣ်, သးကၠီၣ်ထီၣ်ညီသးမဲာ်ကယီကယီကလာ်, နီၤ ကၠီၣ်ထီၣ်သးမဲာ်ဘျီဒီး သးထံၣ်ဝဲဒၣ်ဒ်တကၢ်လဲၣ်တဲဝဲဒၣ်, နီၤ တၢ်ပိာ်မုၣ်တဂၤဂဲၤကလံၣ်လဲၤလူၤဝဲဖဲ တၢ်ပိာ်ခွါကးဆ့ဝါဝါတဂၤန့ၣ် အကပၤတလဲၤလဲၤန့ၣ်, နီၤ ဒီးသ့ၣ်ညါဘၣ်က့ၤလၢခံတဲဝဲဒၣ် တၢ်ပိာ်မုၣ်တဂၤန့ၣ် နီၤ မ့ၢ်ဒၣ်တၢ်ပိာ်ခွါကးဆ့ဝါဝါတဂၤန့ၣ် အမိၢ်န့ၣ်လီၤ. နီၤ ဒီးအဝဲဒၣ် အဝဲဟဲဃ့န့ၢ်က့ၤဝဲဒၣ်အဒဲၣ်မုၣ်အတၢ်ခွဲးတၢ်ယာ်, နီၤ အဒဲၣ်လၢတိခိၣ်တဂၤန့ၣ်န့ၣ် အဖိခွါအမါန့ၣ်, နီၤ အဝဲဟဲဃ့န့ၢ်က့ၤဝဲဒၣ် အဖိခွါအမါအတၢ်ခွဲးတၢ်ယာ်န့ၣ်လီၤ. နီၤ ဒီးတဲဝဲဒၣ်သးဝဲဒ်သိးဒီးသးမ့ၢ်သီခါ နီၤ ပှၤမၤတၢ်လၢတၢ်ဘူၣ်တၢ်ဘါ တကပၤန့ၣ် အဆၢကတီၢ်ဖဲန့ၣ်အခါန့ၣ်ဒီး နကမၢသးပတုာ် ထုကဖၣ်သးကမီၤတၢ်ဒီး တၢ်တမ့ၢ်လီၤက့ဘၣ်တဲဝဲ, နီၤ တၢ်ထုကဖၣ်န့ၣ် လဲၤသးလၢအဂ့ၢ်အကျိၤဘၣ်ဂ့ၢ်ဘၣ်ဘျီမိၢ်မိၢ်နီၢ်နီၢ်လီၤ. အဃိသတးန့ၣ် တဲဝဲဒၣ်ဘၣ်ထုကဖၣ်သးကမီၤတုၤဝဲဒၣ်လၢအကတၢၢ်တစုန့ၣ်, တုၤဝဲဒၣ်လၢအကတၢၢ်တစုန့ၣ်န့ၣ်လီၤ. ဒီးဖဲန့ၣ်အခါန့ၣ်ဒီး တဲဝဲဒၣ်လၢတုၤမ့ၢ်လၢတၢ်ထုကဖၣ်သးကမီၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ကတၢၢ်ဝံၤဘျီန့ၣ်ဒီး တဲဝဲသးမၢကွံာ်ဝဲဒၣ် ပှၤသ့ၣ်တဖၣ်န့ၣ် က့ၤကျဲၤလီၤက့ၤသးလၢတၢ်ချၢ, နီၤ မၤဘၣ်ဃူဘၣ်ဃးဒီးသီဘူၣ်ဒီးသီခါတဂ့ၤ တမ့ၢ်တၢ်လၢအဂ့ၤဝါဘၣ်နီၤ. အဃိသတးန့ၣ်ဒီး တဲဝဲဒၣ် တလးမူးပိာ်ခွါအမိၢ်န့ၣ် က့ၤထီၣ်ဝဲဒၣ်လၢတၢ်ချၢန့ၣ်လီၤ. ဒီးသရၣ်သီခါန့ၣ် တဲကဒီးဝဲဒၣ်ဒ်အံၤနီၤ, တဲဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်ဒီး ပိာ်ခွါအမိၢ်ဒုးမၤတၢ်လၢအဘၣ်ကတၢၢ်လံ, မၤတၢ်လၢအဘၣ်ကတၢၢ်လံ ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်နမ့ၢ်ဘၣ်ကွၢ်က့ၤလၢ တမ့ၢ်လၢတၢ်ဘူၣ်တၢ်ဘါတကပၤဘၣ်, တဲဝဲဒၣ်မ့ၢ်ဘၣ်ကွၢ်က့ၤလၢတၢ်မ့ၢ်တၢ်တီတကပၤန့ၣ်ဒုး နအဲၣ်ပှၤလၢအဂၤတဂၤဝံၤ နဟဲမၤကၤလၢအသီတဂၤဒုး တၢ်ဝဲန့ၣ်တမ့ၢ်တၢ်လၢအဘၣ်ဘၣ်. အဃိသတးဒီး အဝဲဒၣ်သရၣ်သီခါတဂၤန့ၣ် အဝဲထံၣ်ဃုာ် အဝဲအိၣ်ဃူဝဲဒၣ်လၢ တၢ်ပိာ်ခွါတဂၤန့ၣ် အမိၢ်တကပၤ တဲဝဲဒၣ်လၢ မုၢ်ပှၤကံဝဲန့ၣ် မၤတၢ်အဘၣ်ကတၢၢ်လံန့ၣ်လီၤ. တဲဝဲဒၣ်ဒ်န့ၣ် မ့ၢ်ဝံၤဘျီန့ၣ် တဲဝဲဒၣ် ဘၣ်စံးဘျုးဘၣ်စံးဖှိၣ်စ့ၢ်ကီးဝဲဒၣ် တၢ်မုၢ်ပှၢ်တဂၤန့ၣ် ဘၣ်စံးဘျုးစံးဖှိၣ်စ့ၢ်ကီးမုၢ်ပှၢ်ကံတဂၤန့ၣ် ခီဖျိလၢအဝဲဒၣ်ဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီ, ဆၢထၢၣ်လၢတၢ်မ့ၢ်တၢ်တီထံၣ်ဝဲဒၣ်ဖိခွါတဂၤဒုးမၤတၢ်တဘၣ်လၢၤဘၣ်. နအိၣ်ဒီးနမါလံ နအိၣ်ဒီးနဖိလံ နလဲၤဖျီကသးလၢအဂၤတဂၤဘျီန့ၣ် အဝဲဟဲဂဲၤကလံၣ်ဝဲဒၣ်ယၤဒီး ဖဲအဖိဖျီသးအဆၢကတီၢ်ခါန့ၣ် အဝဲဒၣ်တမ့ၢ်ပှၤလၢအဲၣ်အဖိတခီတၢၤဘၣ်. မ့မ့ၢ်ပှၤလၢအဲၣ်ဖိတခီတၢၤဒ်ဆိကမိၣ်သးလၢအဝဲတဟဲဂဲၤကလံၣ်ဘၣ်. သရၣ်သီခါတဲဝဲဒၣ်ကန့ၣ် အဃိသတးဒီး တဲဝဲဒၣ်အဝဲအံၤ မုၢ်ပှၢ်ကံဝဲန့ၣ် မ့ၢ်ပှၤလၢကဟုကယာ်ဃာ်တၢ်မ့ၢ်တၢ်တီတၢ်တီတၢ်လိၤလီၤ. မ့ၢ်တၢ်လၢအဘၣ်ကတၢၢ်လံန့ၣ်လီၤ တဲဝဲဒၣ်. အဃိသတး အဝဲဟဲဃ့န့ၢ်က့ၤဝဲဒၣ် အဒဲၣ်နီၢ်ကီၢ်ကၢ်တဂၤန့ၣ် အတၢ်ခွဲးတၢ်ယာ် ခီပညီန့ၣ် ဒဲၣ်ကဘၣ်ကဲဒဲၣ်လီၤ တဲဝဲဒၣ်ကန့ၣ်. ကမၤဒဲၣ်လၢအသီတဒဲၣ်န့ၣ် ဒုးသးတမၤဘၣ်, သးကမၤတၢ်တဒဲၣ်အံၤလီၤ. ဝံၤဘျီန့ၣ် သရၣ်သီခါတဂၤန့ၣ် တဲကဒီးဝဲဒၣ် တၢ်ဂ့ၢ်လၢအကဲထီၣ်သးဒ်အံၤသ့ၣ်တဖၣ်န့ၣ် တဲဝဲဒၣ် သးတထံၣ်ဆိသးတကွၢ်ကၠိနီတစဲးဘၣ်လၢသးကဘၣ်ဟဲထံၣ်တၢ်ဒ်အံၤ, ဘၣ်မတၤဒ်လဲၣ် တဲဝဲဒၣ် သးကဲသီခါအံၤန့ၣ် ခဲလၢာ်န့ၣ် 16 နံၣ်လံ. သးကဲသီခါ 16 နံၣ်လံဝံၤဘျီန့ၣ်ဒီး ပှၤလဲၤကွဲသးနီၤ လဲၤဟီတရါ လဲၤဆိၣ်ဂ့ၤပှၤလၢအထီၣ်ပှၢ်သ့ၣ်တဖၣ်န့ၣ်ဒီး အဂၤလၢအကယၤလံတဲဝဲ နီၢ် တၢ်ပိာ်ထံၣ်ဝဲဒၣ်တၢ်ကဲထီၣ်သး ဒ်အံၤန့ၣ်တဘျီလီၤ လၢသးတၢ်အိၣ်မူပူၤန့ၣ် အပူၤကွံာ်န့ၣ်ဒုးဂၤလၢအကယၤန့ၣ် သးတထံၣ်ဘၣ်နီတဘျီဘၣ်. အဝဲအံၤတဘျီအံၤလီၤ တဲဝဲဒၣ်. မ့ၢ်ဝံၤဘျီန့ၣ် သရၣ်သီခါဂၤတဲဝဲဒၣ်လၢအကတၢၢ်န့ၣ် သးအဲၣ်ဒိးဒုးသ့ၣ်ညါတဲပၠးက့ၤ အဝဲဒၣ်တကၣ်သ့ၣ်တဖၣ်ခဲလၢာ်ခဲဆ့ တဲဝဲဒၣ်သံၣ်လၤယဲၢ်ထံၣ်န့ၣ် သုကဘၣ်မၤပိာ်ထွဲအီၤ ဒ်အန့ၣ် ဒ်အန့ၣ်တက့ၢ်. ပကဘၣ်ဟံးဃာ် တဲဝဲဒၣ်တၢ်မ့ၢ်တၢ်တီ ဒီးတၢ်လၢအကဲထီၣ်သးအံၤန့ၣ် တဲဝဲဒၣ်မ့ၢ်တၢ်မၤကမၣ်ဝဲဒၣ် သံၣ်လၤယဲၢ်ထံၣ် အကျါသၢထံၣ်တထံၣ်တဲဝဲဒၣ်. အဃိသတးဒီးန့ၣ် တချုးလၢပမၤတၢ်တမံၤလၢ်လၢ်ဘၣ်န့ၣ် တဲဝဲဒၣ်လၢမ်ပကဆိကမိၣ်အီၤလီၤတံၢ်လီၤဆဲး တမ့ၢ်လၢမၤပိာ်ထွဲတၢ်သူၣ်ကတၢၢ်တၢ်သးကတၢၢ် အဲၣ်ဒိးန့ၢ်ပိာ်မုၣ်လၢအသီမၤလၢအသီ ဒ်န့ၣ်န့ၣ်တဂ့ၤဘၣ် တဲဝဲဒၣ်. အဝဲန့ၣ်သရၣ်သီခါ ကတိၤက့ၤဝဲဒၣ်လၢတၢ်လီၢ်ခံန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးတခါ လၢအဝဲဒီးပှၤနီၢ်ဒီမါဝၤခံဂၤ အနီၢ်ကီၢ်န့ၣ် အဝဲဒၣ် တၢ်ပိာ်ခွါကၤဆ့ဝါဝါတဂၤ ဒီးအမါနီၢ်ကီၢ်ကၢ်န့ၣ် အဖိန့ၣ်အိၣ်ခံဂၤလံ. လီၤကဘၣ်ယၤအဖိန့ၣ် နီၢ်ဒိၣ်လံ 15 နံၣ်လံ. ဝံၤဘျီန့ၣ်ဒီး လၢအနီၢ်ဆံးဂၤန့ၣ် အိၣ် 5 နံၣ်သီၣ်ဘၣ်ယၤဒ်န့ၣ်. အဃိသတးန့ၣ် ဖိန့ၣ်အိၣ်ဃုာ်လိာ်သးခံဂၤလံ. ဖိန့ၣ်အိၣ်ဃုာ်လိာ်သးခံဂၤလံ ဒီးအဝဲလဲၤဖျီကးသးဒီးပှၤပိာ်မုၣ်လၢအသီတဂၤ ဒီးအဝဲဒၣ် ပှၤလဲၤသံကွၢ်ဝဲဒၣ်လၢအမါနီၢ်ကီၢ်ကၢ်န့ၣ်ဒီး တဲဝဲဒၣ်လၢ သးဝဲန့ၣ် သးဟဲတချုးတၢ်ခံတဝၢ်ဘၣ်, ဘၣ်ဆၣ်နာ်က့သးမံၤပှၢ်ပိာ်မုၣ်န့ၣ်ချ့မးတဲဝဲ, သးမံၤပှၢ်ပိာ်မုၣ်န့ၣ် တဖိဃီၤဆိလၢပှၤမဲာ်ညါ, တဖိဃီၤလၢပှၤမဲာ်ညါလၢသီခါခီၣ်ထံးဖဲပှၤဟီတရၣ်ဆၢကတီၢ်ခါန့ၣ်လီၤ. ယါဝဲအဖိတဂၤန့ၣ် ထးမးထး ထးမးထး, သူၣ်က့ၤသီက့ၤဝဲဒၣ်လၢသီဘူၣ်သီခါမဲာ်ညါန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤတခါအံၤ အနီၢ်ကီၢ်န့ၣ် လၢအဝဲဒၣ် ပၢၤကီၢ် လၢပလံးအခိၣ်နၢ်ခီပညီလၢတၢ်ပိာ်ခွါတဂၤကဲပလံးမ့ၢ်ယါနီၤ, လၢပလံးအခိၣ်နၢ်အိၣ်လၢအဝဲကဲပှၤတဂၤန့ၣ် အခိၣ်အနၢ်တကပၤတကထၢဒီးန့ၣ် တၢ်တဲဝဲဒၣ်လၢပလံးယဲၢ်သးသ့ၣ်တဖၣ် မ့ၢ်မၤကမၣ်တၢ်ဒ်အံၤန့ၣ် အတၢ်ကမၣ်န့ၣ် နးကတၢၢ်တုၤလၢပှၤနီၢ်စံၣ်ထီၣ်ကွံာ်နၤလၢပၢၤကီၢ်သ့ၣ် ခီပညီန့ၣ် နကဘၣ်ကဲထီၣ်က့ၤပှၤပတီၢ်မုၢ်ဖိလီၤ. ယိၤတဲဝဲဒၣ် ประพฤติผิด ประพฤติชั่วร้ายแรง တဲဝဲဒၣ်ဒ်န့ၣ်, အိၣ်မူတဂ့ၤ အိၣ်မူတဘၣ်ဘၣ် နသ့ၣ်ညါတၢ်တဂ့ၤတဘၣ်ဘၣ် နတလီၤဖးဒီးနမၤဒံးဘၣ် နလဲၤဖျီကဒီးသးဒီးပှၤဂၤကဲကန့ၣ်န့ၣ် ပှၤပာ်ဝဲဒၣ်လၢနကဲပဒိၣ်အပှၤလၢတကဲထီၣ်တၢ်ဒိတၢ်တဲာ်လၢအဂ့ၤဘၣ်, နဟးမၤသးဒ်န့ၣ်တသ့ဘၣ်. အဃိသတးဒီးခဲခါအံၤန့ၣ် ပှၤလူၤဃု contact အီၤတန့ၢ်လၢၤဘၣ် တၢ်ပိာ်ခွါဝဲန့ၣ် ထိၣ်လီၤမၢ်ကွံာ်အသးလံ, မ့ၢ်စံၣ်က့ၤဖဲလဲၣ်တီလဲၣ်တဲတဘၣ်ဘၣ်နီၤ. မ့မ့ၢ်လၢပိာ်မုၣ်လၢအဖျီသးဒီး အဝဲဒၣ်ပၢၤကီၢ်လၢတၢ်တနံၤန့ၣ်တဂၤန့ၣ်ဒီး အဝဲဒၣ် post လီၤဝဲဒၣ်လၢ social media ပူၤဃ့ကညးက့ၤဝဲဒၣ် အဝဲဒၣ်တၢ်ပိာ်ခွါတဂၤန့ၣ်အမါ, ဃ့ကညးဝဲဒၣ်လၢသူၣ်လၢသးလီၤ. တဲဝဲဒၣ်ခီဖျိလၢသးအဲၣ်ဘၣ်အဃိဒီး သးသ့ၣ်ညါမ့ၢ်နီၤ တဲဝဲဒၣ်လၢတၢ်ပိာ်ခွါဝဲန့ၣ် အိၣ်ဒီးအမါအိၣ်ဒီးအဖိဘၣ်ဆၣ်နာ်က့ဒီး ခီဖျိလၢသးအဲၣ်ဘၣ်အီၤဒိၣ်အဃိသတးန့ၣ်ဒီး သးမၤကမၣ်ဘၣ်တၢ်ဒ်န့ၣ်န့ၣ်လီၤ. အဃိသတးဒီးယိၤအတၢ်ကတိၤတဲဝဲဒၣ်လၢ ความรักทำให้คนตาบอด တဲဝဲဒၣ် တၢ်အဲၣ်န့ၣ်မၤဘျီၣ်ပှၤမဲာ်. အခီပညီတုၤမ့ၢ်လၢနမဲာ်ဘျီၣ်ဘျီန့ၣ်ဒီး တၢ်ကမူးတၢ်ကမၣ်နာ်က့န့ၣ် တထံၣ်လၢၤဘၣ်, ပှၤဖိပှၤဝၤနာ်က့န့ၣ် နတထံၣ်လၢၤဘၣ်. အဝဲန့ၣ်မ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. မ်ပသုတမဲာ်ဘျီၣ်လၢတၢ်အဲၣ်တၢ်ကွံ ဒ်သိးဒီးပှၤပိာ်မုၣ်တဂၤအံၤတဂ့ၤ. မ့မ့ၢ်တခီ ပကဘၣ်ကဲဒ်သိးဒီးတၢ်ပိာ်ခွါတဂၤန့ၣ်အမိၢ် ဂဲၤဆၢထၢၣ် ကဟုကယာ်က့ၤတၢ်မ့ၢ်တၢ်တီ, တၢ်လၢအဘၣ်န့ၣ် ပကဘၣ်မၤအီၤ, အတဘၣ်ဘၣ်န့ၣ် မ်ပသုတမၤအီၤတဂ့ၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢဘၣ်ဃးဒီးပှၤခံဂၤအတၢ်ဖျီသးအဂ့ၢ်အကျိၤ ဒီးယဟဲဒုးတဲပၠးက့ၤတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်ယပှဲၤအံၤလီၤ. တၢ်ဘျုးလီၤ.